နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်အခိၣ်တီတဲဝဲဒၣ် တၢ်စူၤကိးနံၤဒဲးအဃိ ဝီၤလ့ၤဒီးပျီတပိၢ် ကမျၢၢ်ပှၤလီၢ်အိၣ်ကမှံဖိ သဂၢၢ်ဘၣ်အိၣ်ဆိးလီၢ်ကျဲတၢ်ဂ့ၢ်ကီ ဒီးလိၣ်ဘၣ်ဝဲတၢ်ဆီၣ်ထွဲမၤစၢၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, ဒီးတၢ်တခီညါအံၤန့ၣ်ဒုး လီၤဂာ်ဘၣ်ယၤလၢမဟါတနံၤလံ, လၢယိၤကီၢ်မူခိၣ်ကလံၤသီၣ်ဂီၤ ပှၤဘၣ်မူဘၣ်ဒါန့ၣ်ဒီး ပာ်ပနီၣ်ဝဲဒၣ်လၢ နုာ်လီၤဝဲဒၣ်လၢတၢ်စူၤခါလံ, ဖဲလါမ့ၤထီၣ် 15 သီ, မ့ၢ် ဖဲလါမ့ၤထီၣ် 15 သီန့ၣ်လီၤ. အဃိန့ၣ်ဒီး လီၤတံၢ် ပှၤစံၣ်တၢ်ဒုးသ့ၣ်တဖၣ်ဒုးတက့ၤဘၣ်လၢဒၢးလၢလီၢ်ဘၣ်အိၣ် တၢ်လီၢ်တလံၣ်ပာ်ပဲလီၤ. အဃိသတးဒီးန့ၣ်ဒီး ဖဲအဘူးဒီးပှၤ ဒ်အမ့ၢ်ဝဲဒၣ်ဝီၤလ့ၤပျီတပိၢ်သ့ၣ်တဖၣ်န့ၣ်ဒီး တဲဝဲဒၣ် အသုဝဲထံၣ်ဘၣ်တၢ်ကီတၢ်ခဲ လၢမူခိၣ်စူၤသ့ၣ်တဖၣ်အံၤန့ၣ်လီၤ. တၢ်ကစီၣ်န့ၣ် အဝဲ KIC ကွဲးလီၤဝဲဒၣ်ဖဲမဟါလါမ့ၤ 15 သီ 2026 အဖိးလီၤဝဲဒၣ်ဖဲတၢ်တနံၤညါအံၤလီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်သုးက့ 6 ရၤမတံကီၢ်ဆၣ်ဝီၤလ့ၤဟီၣ်ကဝီၤဒီးပျီတပိၢ်ဟီၣ်ကဝီၤ တကပၤန့ၣ် စှၤသီအတီၢ်ပူၤအံၤ ခီဖျိတၢ်စူၤကိးနံၤဒဲးအဃိ ပှၤဃ့ၢ်မှံဟးဖျိး IDP ဖိလၢအအိၣ်ကဒုသးဖဲထံကျိကၢၢ်နံၤသ့ၣ်တဖၣ်အံၤ သဂၢၢ်ဘၣ်ဝဲအိၣ်ဆိးလီၢ်ကျဲတၢ်ဂ့ၢ်ကီ လိၣ်ဘၣ်ဝဲတၢ်ဆီၣ်ထွဲမၤစၢၤသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်လၢပှၤကွၢ်ထွဲပှၤလီၢ်အိၣ်ကမှံဖိတဖၣ်အံၤအအိၣ်န့ၣ်လီၤ. အဝဲန့ၣ်ဒီး တၢ်မၤစၢၤဒုးလိၣ်သပှၢ်ကတၢၢ်, အနီၢ်ကီၢ်န့ၣ်ဒီး အဝဲဒၣ် ပကတဲတ့ၢ်မးလၢပှၤအံးထွဲကွၢ်ထွဲတၢ်ဒုးအိၣ်မး တၢ်မ့ၢ်တၢ်မၤယဆိကမိၣ်သးတၢ် ပှၤစံၣ်ဝဲတလံၤပာ်ပဲာ်ယါန့ၣ်မ့ၢ်ဒုးဘၣ်ဒီးတၢ်တဘၣ်ဂီၢ်ဖီၣ်ဒွဲထီၣ်ကိးတီၤဒဲးက့ဘၣ်. ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါစးထီၣ်ဖဲတလါအံၤလါမ့ၤ 8 သီအခါန့ၣ် ကလံၤဟဲတၢ်စူၤကိးမုၢ်နံၤဒဲးဃၣ်ဃၣ်အဃိ လၢပျီတပိၢ်လီၢ်အိၣ်ကဒုလီၢ်ကဝီၤတကပၤန့ၣ် တၢ်ဆါဟံၣ် တၢ်သူၣ်ထီၣ်ဃုာ်ဒီးဒဲလၢတၢ်သူၣ်ထီၣ်ဝဲတစိၢ်တလီၢ်အံၤတဖၣ် ကလံၤအူအခိၣ်ဖျိးကွံာ်ဟးဂူာ်ဟးဂီၤအိၣ်ဝဲ ကအိၣ်လၢအဖျၢၣ် 40 ဃၣ်ဃၣ်ညါအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ လၢကွၢ်ထွဲပှၤလီၢ်အိၣ်ကဒုအံၤတဖၣ် စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ပှၤလၢအလဲၤနုာ်လီၤကွၢ်ထွဲတၢ်သ့ၣ်တဖၣ်အတၢ်ပာ်ဖျါလီၤ. လၢတၢ်န့ၣ်အဃိ လီၢ်အိၣ်ကမှံဖိလၢ အဒဲခိၣ်ဒုးလီၤပှီၢ်ဟးဂီၤတဖၣ် လိၣ်ဘၣ်ဝဲတၢ်ခိၣ်ဒုးတကးဒံးဘၣ်အမဲာ်ညါ ပှၤဃ့ၢ်ထီၣ်တဖၣ်အံၤ အကျါပၣ်ဃုာ်ဝဲသူၣ်က့သးပှၢ် ဖိဒံဖိသၣ် ပှၤမိၢ်ဒၢသ့ၣ်တဖၣ်အဃိ လၢကဟဲလါအဂီၢ်အံၤစ့ၢ်ကီး လိၣ်ဘၣ်ဝဲဂံၢ်ခီၣ်ထံးတၢ်အီၣ်တၢ်အီဒီး ကသံၣ်ကသီတၢ်ဆီၣ်ထွဲမၤစၢၤအဂ့ၢ်န့ၣ် နီၢ်ကဲ လၢကွၢ်ထွဲပှၤကမျၢၢ်တဂၤစံးဝဲဒ်အံၤန့ၣ်လီၤ. သရၣ်မုၣ်နီၢ်ကဲဒုး လၢညါအပူၤကွံာ် ယလဲၤဟ့ၣ်ဘၣ်တၢ်မၤစၢၤလၢအစုပူၤ တဘျုးဘျီညါ အဃိသတးဒီးန့ၣ်ဒီး ယသ့ၣ်ညါ အဝဲဒၣ်မ့ၢ်ပှၤ သရၣ်မုၣ်တဂၤလၢဟူးဂဲၤထီဘိလၢလီၢ်ကဝီၤဖဲန့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲ အဝဲစံးဝဲလၢ ခဲအံၤ ခီဖျိတၢ်စူၤလီၤအဃိ အဝဲသ့ၣ်ထံၣ်ဘၣ်တၢ်ကီတၢ်ခဲဒီဒူၣ်လီၤ. ခဲအံၤအဝဲသ့ၣ်အိၣ်လၢတၢ်ဖီခိၣ်နာ်က့ အိၣ်ဝဲတဘူၣ် drone ဟးဆှၣ်တၢ်အဃိ ဘၣ်အိၣ်ဝဲလၢထံကျိနံၤခဲအံၤ မူခိၣ်စူၤအဃိ ဘၣ်တ့ထီၣ်ဝဲအလီၢ်ဒီးတလးပာ်ဒံးန့ၣ်လီၤ. ဖဲမဟါကလံၤဟဲအခါန့ၣ် တၢ်ခိၣ်လီၤပှီၢ်အိၣ်တနီၤ တၢ်ဆါဟံၣ်စ့ၢ်ကီးအခိၣ်ဖျိး ဘၣ်က့ၤတ့ထီၣ်လၢအသီခဲလၢာ်လီၤ. မ့ၢ်ဝံၤခဲအံၤတၢ်အီၣ်တၢ်အီစ့ၢ်ကီး တအိၣ်လၢပှဲၤဘၣ် မ့ၢ်န့ၢ်တစဲးန့ၣ် အိၣ်ဒၣ်ဘၣ်နီၤလီၤအီၣ်သးဒ်န့ၣ်လီၤ. မ့ၢ်ဝံၤ ဖဲန့ၣ် ဖိသၣ်အိၣ်ဖျဲၣ်သီအိၣ်အဃိ လိၣ်ဘၣ်ဝဲကသံၣ်ကသီတကးဘၣ် ဖိသၣ်စ့ၢ်ကီး တထီၣ်ဘၣ်ကၠိဘၣ် ကအိၣ်ဖှိၣ်မၤလိဒီး တသ့စ့ၢ်ကီးဘၣ် ခီဖျိတၢ်ဘံၣ်တၢ်ဘၢတအိၣ်ဘၣ်မ့ၢ်နီၤ အဂ့ၢ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဒ်သိးဒီးသရၣ်မုၣ်နီၢ်ကဲပာ်ဖျါဝဲဒၣ်န့ၣ် တၢ်လၢပှဲၤလိာ်ဖဲန့ၣ်လီၤ. ဒ်န့ၣ်အသိး ပှၤလၢလီၢ်အိၣ်ကမှံလၢအအိၣ်ဂီၤလ့ၤထံကျိကၢၢ်နံၤတဖၣ်စ့ၢ်ကီး စှၤသီအတီၢ်ပူၤခီဖျိတၢ်စူၤတပယူာ်ဃီအဃိ တနီၤန့ၣ်သုးလီၢ်သုးကျဲ လဲၤငါအိၣ်ဝဲဖှိၣ်ဟံၣ်လၢကၠီၣ်တဲၣ်ပူၤ အိၣ်ဝဲ ဒီးတကီခါခဲအံၤ တၢ်အီၣ်တၢ်အီအမဲာ်ညါလိၣ်ဘၣ်စ့ၢ်ကီးဝဲ တၢ်ခိၣ်ဒုးကသံၣ်ကသီ တၢ်ဆီၣ်ထွဲမၤစၢၤ အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ လၢကွၢ်ထွဲပှၤလီၢ်အိၣ်ကဒုတဂၤစ့ၢ်ကီးစံးဝဲန့ၣ်လီၤ. အဝဲန့ၣ်ဒီး ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်န့ၣ်လီၤ. အဘၣ်ကိးထံၣ်ဒဲးလီၤ. တနံၤညါအံၤ ယလဲၤန့ၣ် အဝဲန့ၣ်မ့ၢ်ဝဲဒၣ်ပှၤလၢအပာ်ဖျါတၢ်လၢအဂၤတဂၤ, တနံၤညါအံၤ ယလဲၤန့ၣ် အဝဲသ့ၣ်ဘၣ်သုးလီၢ် ဘၣ်ဆၣ်ကက့ၤအိၣ် ကက့ၤထီၣ်အိၣ်လၢ ကဝီၤဒ့လွံၢ်တကပၤန့ၣ် ပှၤတအဲၣ်ဒံးဘၣ်ခဲအံၤ ပှၤလၢအငါအိၣ်ဟံၣ်န့ၣ် ပှၤလၢအငါအိၣ်ဟံၣ်န့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်သးခံဒူၣ်သၢဒူၣ်ဘျီ လဲၤငါအိၣ်ဟံၣ်လၢယိၤကီၢ်တကပၤ, တနီၤန့ၣ် လဲၤအိၣ်လၢအဘူးအတံၢ် လၢအသ့ၣ်ညါသ့ၣ်ခိးဝဲတဖၣ်အဟံၣ်န့ၣ် ခဲအံၤခီဖျိတၢ်စူၤအဃိ တမ့ၢ်ဘၣ်ကိၢ်ဘၣ်ဂီၤထဲတၢ်အီၣ်တၢ်အီတခါတကးဘၣ်, လၢတၢ်အိၣ်ကဒုအလီၢ် တၢ်ခိၣ်ဒုးတဖၣ် တၢ်ကီတၢ်ခဲအိၣ်လီၤ. မ့ၢ်ဝံၤလိၣ်ဘၣ်ဝဲကသံၣ်ကသီလၢကကူစါယါဘျါအသးမး, ဘၣ်မနုၤလဲၣ်န့ၣ် ပှၤလၢအဘၣ်ဒိဘၣ်ထံးတ့ၢ်တဖၣ်န့ၣ် ပလဲၤထံၣ်ဘၣ်လၢ တၢ်ဆါန့ၣ် တဘျါဂ့ၤဒံးဘၣ် က့ၤရးထီၣ် က့ၤရးဒိၣ်ထီၣ်ကဒါမ့ၢ်နီၤ အဂ့ၢ်စံးဝဲဒၣ်န့ၣ်လီၤ. အဝဲန့ၣ်ပှၤလၢအလဲၤထံၣ်တၢ်လၢအမဲာ်တဂၤ တဲပၠးဝဲဒၣ် တၢ်အိၣ်သးသ့ၣ်တဖၣ်န့ၣ်လီၤ. ခီဖျိတၢ်ထီၣ်သုးကလၢၤတၢ်ဒုးတၢ်ယၤအဃိ ဝီၤလ့ၤကမျၢၢ် လၢအဃ့အိၣ်ဖဲထံကျိကၢၢ်နံၤတဖၣ်အပူၤကွံာ် စှၤလါအခါ လၢတၢ်ခိၣ်ဒုးအဂီၢ် တၢ်ဟဲ ဆီၣ်ထွဲ မၤစၢၤဝဲအိၣ်ဘၣ်ဆၣ် တကူတလၢဝဲခဲလၢာ်ဘၣ်, ဒီးခဲအံၤ တၢ်စူၤလီၤလံၤတကးဒံးဘၣ် ကက့ၤအိၣ်လၢအဒူသဝီအဂီၢ်စ့ၢ်ကီး ခီဖျိတၢ်ဘံၣ်တၢ်ဘၢတအိၣ်ဒံးဘၣ်အဃိ တကီၢ်ခါခဲအံၤ ဟံၣ်အဖျၢၣ် 100 ဘျဲၣ် လိၣ်ဘၣ်တၢ်ခိၣ်ဒုးအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤဃီဝဲန့ၣ် စံးအါထီၣ်ဝဲန့ၣ်လီၤ. လိၣ်ဘၣ်ဟံၣ်ခိၣ်အဖျၢၣ် 100 ကမ့ၢ်ဝဲဒၣ်လၢအဝဲတလးပာ်သ့ၣ်တဖၣ်န့ၣ်လီၤ. တကးဒံးဘၣ် ပျီတပိၢ်လၢကမျၢၢ်ပှၤလီၢ်အိၣ်ကမှံဟံၣ်ခိၣ် ကအိၣ်အဖျၢၣ် 700 ဘျဲၣ်အံၤစ့ၢ်ကီး တုၤလၢခဲအံၤ လၢအဒူသဝီအခိၣ်အဃၢၤန့ၣ် drone ကျိဖးဒိၣ်တၢ်လီၤဘၣ်ယိၣ်အိၣ်ဒံးဝဲအဃိ ကက့ၤလၢဟံၣ်အဂီၢ် တၢ်ကီတၢ်ခဲအိၣ်ဝဲ ဒီးဘၣ်ဆၣ်တနီၤန့ၣ် ခီဖျိလၢ ဟးအိၣ်ဝဲဒ်န့ၣ် တၢ်ကီတၢ်ခဲအိၣ်အကလုာ်ကလုာ်အဃိ တနီၤန့ၣ် က့ၤအိၣ်လၢအဟံၣ်အဃီ ဘၣ်အိၣ်လၢတၢ်ဘၣ်ယိၣ်ဘၣ်ဘှီအပူၤ ဒ်န့ၣ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးမၤတဘၣ်လၢၤဘၣ်တၢ်တခါအံၤ တၢ်ကီတၢ်ခဲ ဒ်သိးဒီးတၢ်ကွဲးတၢ်ပာ်ဖျါအသိးန့ၣ်ဒီး ပထံၣ်ဒီးပသ့ၣ်ညါဒီးပပလၢၢ်ဘၣ် ကိးထံၣ်ကိးမၢဒဲးလီၤ အဘၣ်ခဲလၢာ်ခဲဆ့လီၤ. ပှၤသ့ၣ်တဖၣ်န့ၣ် တမ့ၢ်ပှၤလၢအတအိၣ်ဒီးအဒၢးအလီၢ်ဘၣ်ဒုးတမ့ၢ်ဘၣ် အဒၢးအလီၢ်အိၣ် ဘၣ်ဆၣ်သနာ်က့ဒီး ခီဖျိလၢ တၢ်စံၣ်တၢ်ဃ့ တၢ်ဘၣ်သုးလီၢ်ဘၣ်သုးကျဲ တၢ်ကီတၢ်ခဲ အကလုာ်ကလုာ်အဃိန့ၣ်ဒီး အသုဝဲသ့ၣ်တဖၣ်ဘၣ်ဟးထီၣ်ကွံာ်လၢအဒၢးအလီၢ်ဝံၤဘျီ ဘၣ်ဟဲအိၣ်လၢထံကျိကၢၢ်နံၤ ဒီးတခီညါဒီးမူခိၣ်စူၤပၠးဒီး တၢ်ပစိၤအ့ၣ်တၢ်ဃၣ်ကဖျးနးတချုးတၢ်တခါအံၤပှၢ် ကပြၢကပြံးပၠး ယကနၣ်ကၠိဃီတၢ်အံၤတၢ်ဖးနး ဝံၤဘျီန့ၣ်ဒီးကွဲးဝဲဒၣ်ဒ်န့ၣ်အသိး တလးအံၤသံး ပှၤလီၢ်အိၣ်ကမှံဖိလၢလဲၤအိၣ်ကဒုသးလၢသ့ၣ်ဘီဘိသူမှဲကျိကၢၢ်နံၤတဖၣ်စ့ၢ်ကီး ခီဖျိလၢတၢ်စူၤအါထီၣ်အဃိ ဘၣ်သုးလီၢ်သုးကျဲ တ့ထီၣ်က့ၤအဒဲတၢ်သူၣ်ထီၣ်အသီ လၢတၢ်ဘံၣ်တၢ်ဘၢလီၢ်အဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဘၣ် KIC ကညီတၢ်ကစီၣ်န့ၣ်လီၤ. လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ်ကကးအံၤ တကီၢ်ခါခဲအံၤ သုးက့ဃုအမဲာ်ညါ လၢသုးက့တၢ သုးက့သၢ သုးက့လွံၢ် သုးက့ယဲၢ် ဟီၣ်ကဝီၤအပူၤ ခီဖျိပယီၤသုးနုာ်လီၤဟူးဂဲၤ ဒုးယၤတၢ်ဖ့ၣ်ဆၢကဲထီၣ်ဝဲ ဒီးလၢသုးမီၤစိရိၤကဘီယူၤကျိဖးဒိၣ်အံၤအဃိ လီၢ်ကဝီၤကမျၢၢ်အါအါဂီၢ်ဂီၢ်ဘၣ်ဃ့ထီၣ်ဝဲ ဒီးထံၣ်ဘၣ်စ့ၢ်ကီးဝဲ တၢ်ကီတၢ်ခဲ လိၣ်ဘၣ်စ့ၢ်ကီးဝဲတၢ်ဆီၣ်ထွဲမၤစၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သး အဝဲဒၣ်ပှၤလၢအဒီပုၢ်ဒီဝဲၢ်အိၣ်လၢကီၢ်ချၢသ့ၣ်တဖၣ်ဒီး ကဆဲးကျိးလီၤသးဒၣ်ခီ လၢမၤစၢၤယၤက့ၤ မၤစၢၤယၤက့ၤ, ဒီးပှၤလၢအဘူးတံၢ်ဒိၣ်အီၤသ့ၣ်တဖၣ်န့ၣ်ဒုး တၢ်ကနၣ်တစဲးဖိယဆိကမိၣ်သးနီၤ. Okay, အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤ တၢ်ကစီၣ်တခါယဟံးန့ၢ်ဝဲဒၣ်လၢ KIC ဘၣ်ဃးဒီးတၢ်ကီတၢ်ခဲ လၢထံလီၢ်ကီၢ်ပူၤ လၢပှၤကမျၢၢ်သ့ၣ်တဖၣ်ထံၣ်ဘၣ်ဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. ဖးဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.